Hello ကိးဒံနီၢ်ဂၤဒဲးနီၤ, တနံၤညါအံၤန့ၣ် လါ December 23 သီ 2021 မ့ၢ်ဝဲဒၣ်နီၤ, အဝဲန့ၣ် Thursday မုၢ်လ့ဧိၤနီၤ, ဒီးခဲအံၤန့ၣ် ယကဒုးပျးဝဲဒၣ်သု celebrities သ့ၣ်တဖၣ်နီၤ, ပှၤကညီ celebrities နီၤ, ဒီးတၢ်လၢ celebrities ပယီၤကိးဝဲဒၣ်လၢ စဲးလံၤ စဲးလံၤ မ့ၢ်နီၤ, celebrities န့ၣ်ကဲမတၤလဲၣ်, celebrities န့ၣ်ကဲဒၣ်လၢ ပှၤမံၤဟူသၣ်ဖျါနီၤ, ဒီးပှၤမံၤဟူသၣ်ဖျါန့ၣ် အိၣ်ဝဲဒၣ်အကလုာ်ကလုာ်မ့ၢ်ဧါနီၤ, တနီၤန့ၣ် မံၤဟူသၣ်ဖျါလၢ သးဝံၣ်တၢ်သ့မ့ၢ်ဧါနီၤ, တနီၤန့ၣ် မံၤဟူသၣ်ဖျါလၢဂဲၤကလံၣ်သ့, တနီၤမံၤဟူသၣ်ဖျါလၢဒိၣ်တၢ်ဂ့ၤနီၤ, တနီၤမံၤဟူသၣ်ဖျါနီၤ ဒ်လဲၣ်နီၤ အကလုာ်ကလုာ်နီၤ, ဒီး ကီၢ်အမဲရကၤန့ၣ်နီၤ ပှၤမံၤဟူသၣ်ဖျါဒိၣ်ဒိၣ်မးန့ၣ်နီၤ မ့ၢ်ဝဲဒၣ် Kim Kardashian family နီၤ, အဃိသတးန့ၣ်နီၤ ပှၤသ့ၣ်ညါအဝဲသ့ၣ်အါမးနီၤ အဝဲသ့ၣ်အ family နီၤ, အဃိသတးန့ၣ် အမဲရကၤအ celebrities နီၤ Kim Kardashian family, ဒီးမ့မ့ၢ်ဝဲဒၣ်လၢနီၤ ခိရံယါကီၢ်န့ၣ်နီၤ celebrities န့ၣ်နီၤ BTS အဖွဲ့သ့ၣ်နီၤ, ပှၤသးဝံၣ်တၢ်မံၤဟူသၣ်ဖျါလၢအမ့ၢ်ဒၣ် BTS, မ့ၢ်ဝံၤန့ၣ်နီၤ Blackpink နီၤ, ဒီးအဂၤသ့ၣ်တဖၣ်နီၤ အဝဲန့ၣ်ကဲဒၣ် celebrities နီၤ, ဒီး ယအဲၣ်ဒိးနံၤတကဲဘၣ်နီၤ, ဒီးတနံၤညါန့ၣ်နီၤ ပှၤဆှၢန့ၢ်ယၤလီၤ အဝဲန့ၣ် video တခါန့ၣ်ဒီး ယကွၢ်အီၤန့ၣ် ယနံၤမးယနံၤလီၤနီၤ, အလီၤနံၤဘၣ်ယၤနီၤ, ဒီး ပှၤကညီအိၣ်စ့ၢ်ကီးဒၣ် celebrities လီၤနီၤ, ယသးလၢာ်နီၤ. အဃိသတးန့ၣ် ပကကွၢ်စၢ်ဝဲ ပှၤကညီ celebrities သ့ၣ်တဖၣ်အထံၣ်နီၤ, သုကွၢ်ဝဲဒၣ်ကဝံၤတဘျုးဘျီလံနီၤ. ယဘၣ်သးနံၤတကဲဘၣ်နီၤ, ဒီးပှၤကညီ celebrity န့ၣ်နီၤ, ဂ့ၤဒိၣ်န့ၢ်ပှၤ celebrity ခဲလၢာ်ခဲဆ့လီၤနီၤ, အဟီၣ်သ့, အနံၤသ့, အဆိၣ်တၢ်သ့, အတဲတၢ်သ့, အအူဂ့ၤ, အိၣ်ဝဲဒၣ်ကလုာ်ကလုာ်လီၤနီၤ. အဃိသတးန့ၣ် ဆိကမိၣ် celebrity ခဲလၢာ်အကျါန့ၣ် celebrity အဂ့ၤကတၢၢ်ဒ်ပှၤကညီ celebrity လီၤနီၤ. နသးလီတၢ်ရီၣ်မနုၤလဲၣ်နီၤ, နသးလီကွၢ်ပှၤဆိၣ်တၢ်ထံၣ်နၤ နၢ်ကိၢ်အူနပှံၢ်တၢ် ကွၢ် Karen celebrity, နသးလီဒိကနၣ်တၢ်ကစီၣ်လၢမုၢ်ထီၣ်မုၢ်နၤ ကွၢ် Karen celebrity. နသးလီကွၢ်ပှၤဒိၣ်တၢ်ဂ့ၤဧါနီၤ, ကွၢ် Karen celebrity နီၤ, အိၣ်ခဲလၢာ်ခဲဆ့လီၤနီၤ. အဃိသတးန့ၣ် အဝဲန့ၣ် ဆိကမိၣ်စၢ်ဝဲနီၤ, ပှၤကညီသ့ၣ်တဖၣ်အံၤ မ့ၢ်ဃူမ့ၢ်ဖိးဒ်နီၤ, ပှၤသ့ၣ်တဖၣ်အံၤလၢမူကမ့ၢ်ဃူမ့ၢ်ဖိးကိးဂၤဒဲးဒ် ကနၣ်ဒ်အဝဲန့ၣ် ကီၢ်သူလ့ၤဘူးကန့ၢ်ယၤနီၤ, ဆိကမိၣ်နီၤ. Okay, ဒီးခဲအံၤန့ၣ် ယကပျးဝဲဒၣ်သုနီၤ, ခရံာ်အိၣ်ဖျဲၣ်န့ၣ်နီၤ, အဝဲန့ၣ် ပှၤလၢဟဲသးဝံၣ်စ့ၢ်ကီးဝဲဒၣ်တၢ်ကျါန့ၣ် ပာ်ဃုာ်စ့ၢ်ကီးဝဲဒၣ်ရခၢၣ်သူနီၤ, ဒီးရခၢၣ်သူသ့ၣ်တဖၣ်န့ၣ်နီၤ ပတဲဒၣ်လၢနီၤ အတဒုးတၢ်ဘၣ်မ့ၢ်နီၤ. No, I don't know. နဆၢန့ၢ်ယၤသ့နီၤ, အဝဲန့ၣ် ပကကနၣ်စၢ်ဝဲနီၤ, အဝဲန့ၣ် ရခၢၣ်သးဝံၣ်ဒၣ်မ့ၢ်နီၤ. မုန်တိုင်းပေါင်း လေကြောင်းမင်း တောက်တဲ့ ဘာသာ သာသနာမျိုးအတွက် ကာကွယ်မယ် နောက်မဆုတ်ဘဲ ပြိုင်မလဲ ဝင်လန်းငယ်ကို ပေးထားဝဲ လူမျိုးအတွက် အမှန်တရားအတွက် ရခိုင်သားတို့ရာ စေတီနဲ့ ခွန်အားနဲ့ ရှိကြလို့ အရောင်ကခဲနာလီကမလို့ အာရခိုင်ပြည် ဘာမာရခိုင် ဇာတမျိုးကို ပိုရှိုင်းလဲ မျိုးရှိုင်းစော်မှာ ငါတို့ရခိုင် မျိုးဆောင်စော်မှာ ငါတို့ရခိုင် မိုင်းတရာထောင်တိုင်လီအောင် ရိုင်းကျေးဆိုင်ရာတလေ ပြည်နယ်တော်မှာ သီလတရားတို့ ငါတို့သမား ဆောင်းယူကဲမေရခိုင်တို့ဝေ ခန္ဓာကိုယ်ညာ ဆါကစဝဲကနၣ် လၢကျဲန့ၣ် မ့ၢ်ဒၣ် ယဖဲဖဲလၢကျဲ ဖဲဖဲလၢကျဲ ဖဲဖဲလၢကျဲ သးဝဲခဲန့ၣ်က နောက်မဆုတ်ဘဲ ပြိုင်မနေခဲ့ ဝင်လာငါကို ကယ်ထားဝဲ လူမျိုးတော် အမှန်တရားတော် ရခိုင်သားတို့ရာ စေတီမယ် ခွန်အားနဲ့ ရှိကြလို့ ရောင်ကခဲနာလီကမလို့ အာရခိုင်ပြည်တော် နောက်မဆုတ်ဘဲ ပြိုင်မနေခဲ့ ဝင်လာငါကို ကယ်ထားဝဲ လူမျိုးတော် အမှန်တရားတော် ရခိုင်သားတို့ရာ စေတီမယ် အဝိဒၣ်ဒ်သိးယၤ အားနဲ့ ရှိကြလို့ ရောင်ကခဲနာလီကမလို့ အာရခိုင်ပြည်တော် တဘိပမၤလၢဆိ အဃိသတးန့ၣ် ဟဲသးဝံၣ်ဒၣ်လၢပှၤကညီကျါနီၤ သုသ့ၣ်ညါလီၤနီၤ တလိၣ်တဲလၢၤဘၣ်နီၤ no need to say နီၤ အဃိလဲၣ် မုၢ်ဂၤတဲဝဲဒၣ်လဲၣ် အဝဲန့ၣ် ယသ့ၣ်ညါအဝဲန့ၣ် အိၣ်လၢဖဲလၢဖဲ okay နီၤ ပှၤမ့ၢ်သံကွၢ် ဟံးလၢလဲၣ်တဂၤလဲၣ် မ့မ့ၢ်ယဲဒ်ဟံးခံဂၤလၢာ်လီၤ ဟံးခံဂၤလၢာ်ဒ် ကၠီပှၤဂံၢ်ဆူၣ်ရၤလဲၣ်, ကၠီပှၤအီခိရံယါကသံၣ်ဒ်မ့ၢ်ဝဲလဲၣ်နီၤ. ယတကနၣ်ဘၣ်ဒံးဘၣ် နာ်က့ကလီၤနံၤဖးဒိၣ်ညါနီၤ. ဝ့ၢ်, ပှၤကညီဒီးအိၣ်ကလုာ်ကလုာ်လီၤ. ဒီးတဂၤအံၤဒီး trucker လၢ Colorado လဲၤလူ Hey, anybody? Hello, Colorado people, can you call him? ပှၤလၢ Colorado လၢအံၤ ကိးလီၤကၠီကၠီဖိတဂၤအံၤ တဲပျးအီၤလၢ trucker အဂ့ၢ်တစဲးဖိ ပတဲဝံၤမး ကလံၤဝဲသံကွၢ်လဲၣ်လုာ်လီၤ. ဒီးအဝဲအံၤန့ၣ် ကဘၣ်မ့ၢ်ဝဲဒၣ်အဝဲန့ၣ် လၢအဂၤတဖုနီၤ သးဝံၣ်ခရံာ် ပှၤသ့ၣ်တဖၣ်အံၤ ဖဲလဲၣ်ပာ်လဲၣ်အီၤဒ်န့ၣ် ဖဲအံၤန့ၣ်ကွဲးဝဲဒၣ်, အဝဲန့ၣ် လၢပှၤတီထီၣ် video န့ၣ် တကွဲးဖျါဝဲဒၣ်လၢပှၤဖဲလဲၣ်ပာ်ဘၣ်မ့ၢ်နီၤ. နာ်က့သ့ၣ် အဝဲန့ၣ် ဝဲန့ၣ်ကဲဝဲဒၣ်ကလုာ်ဒူၣ်မ့ၢ်နီၤ, တကဲဝဲဒၣ်ပယီၤ, ပကတဲတၢ်လဲၣ် အဝဲန့ၣ် အဝဲန့ၣ် PDF သ့ၣ်တဖၣ်န့ၣ်နီၤ, ပမ့ၢ်တဲလၢတကဲပယီၤဘၣ်ဒီး တမ့ၢ်ကဲဘၣ်, မ့ၢ်တဲလၢအကဲကလုာ်ဒူၣ်ဒီးမ့ၢ်ကဲဘၣ်. ဘၣ်မနုၤဃိလဲၣ် ကီၢ်ပယီၤဝဲအံၤန့ၣ်နီၤ ပှၤသွံၣ်ဃါသးလၢာ်လံနီၤ, အဃိသတးန့ၣ် သးစၢ်လၢခံတဖၣ်န့ၣ် မ့ၢ်ပှၤသွံၣ်ဃါလဲလဲလီၤနီၤ. အဃိသတးန့ၣ် အဝဲန့ၣ်မ့ၢ်ဝဲဒၣ်သးစၢ်သ့ၣ်တဖၣ်နီၤ PDF သ့ၣ်တဖၣ်လၢအဒုးထီဒါက့ၤဝဲဒၣ်နီၤ ပယီၤသုးမီၤစိရိၤနီၤ, အဝဲန့ၣ်အီၤဒ်န့ၣ် ပတဲသ့ဝဲဒၣ်ဒ်န့ၣ်မ့ၢ်နီၤ. ဒီးအဝဲန့ၣ်ကဲဝဲဒၣ်နီၤ သုးန့ၣ် တမ့ၢ်တၢ်ဘီၣ်ဘၣ်နီၤ, ပထံၣ်ဝဲဒၣ် video တခါလၢကရံၣ်နံၣ် အဝဲန့ၣ်သုးတဝဲနီၤ ဟဲက့ၤလၢတၢ်ဒုးနီၤ, အဝဲန့ၣ်ဟၢဖၢလီၤဘဲနီၤ တၢ်အီၣ်တအိၣ်ဘၣ်အီၣ် အဝဲန့ၣ် တဘၣ်ဒိသံသိဒီးမုၢ်ဂံၢ်သးလီၤနီၤ. ဒီးဖဲအံၤန့ၣ် ပထံၣ်ဒီးနီၤ တၢ်ဂီၤန့ၣ်နီၤ လၢဆ့ကီၢ်စဲၣ်တဝဲနီၤ အဝဲန့ၣ် PDF သးစၢ်တဝဲ ခီဖံတအိၣ်ဘၣ်နီၤ, ခီဖံတအိၣ်ဘၣ်နီၤ, အဝဲအံၤန့ၣ် အခီဖံဒၣ်ဝဲန့ၣ်နီၤ အညၣ်သံန့ၣ်နီၤ ဘၣ်စၢဃူစၢဃာ်ဝဲဒၣ်အီၤနီၤ, ဒ်သိးဒိဝဲဒၣ်ကသ့ဒံးနီၤ, ဒ်သိးလဲၤဝဲဒၣ်တၢ်ကသ့ဒံးနီၤ. အဃိသတးန့ၣ်နီၤ အဝဲန့ၣ်နီၤ ချင်း CDF ယဲတီဆံဖနါနီၤ အဝဲန့ၣ် CDF နီၤ လၢဆ့ကီၢ်စဲၣ်နီၤ အဃိန့ၣ်နီၤ လီၤသးကညီၤဒိၣ်မးနီၤ ပှၤသးစၢ်သ့ၣ်တဖၣ်အံၤနီၤ အဝဲသ့ၣ်နီၤ အဝဲန့ၣ် ဟ့ၣ်လီၤအသးက့လီၤမ့ၢ်နီၤ မ့ၢ်ဘၣ်တဲန့ၣ်နီၤ. လၢတၢ်န့ၣ်အဃိန့ၣ်နီၤ ယထုးထီၣ်ဝဲဒၣ်ခီဖံတခါအံၤနီၤ လၢကမၤဘူၣ်လီၤဝဲဒၣ်အဂီၢ်နီၤ, လၢအဝဲန့ၣ် ကဆါဒီးကမၤဘူၣ်လီၤနီၤ. ခီဖံဒိးလၢတၢ်ဟးလီၢ်အဂီၢ်နီၤ ကီၢ်ပူၤကီၢ်ချၢမ့ၢ်သးလီၤမၤလီၤသ့လံနီၤ. ယတဲလိာ်ကွဲလီၤ ယတဆါဘၣ်နီၤ, ယထံၣ်လၢတၢ်ဂီၤပူၤလီၤမ့ၢ်နီၤ. အဝဲန့ၣ်ခီဖံဒိးလၢတၢ်ဟးလီၢ်နီၤ, ဒီးနမ့ၢ်လဲၤယီၣ်လၢတၢ်ဟးလီၢ်နီၤ, နမ့ၢ်အိၣ်လၢကီၢ်ပယီၤသ့ၣ်မတၤသ့ၣ် ကဂ့ၤဒိၣ်ကဲးနီၤ. နဟးယီၣ်ဝဲဒၣ်လၢပှၢ်ကျါလၢပှၤအ့ၣ်ဆါအလီၢ်န့ၣ်နီၤ, မ့ၢ်ဘၣ်အၢထံၣ်န့ၣ်နီၤ ကဂ့ၤဒိၣ်ကဲးဒံးနီၤ. ဒီးတၢ်လၢအဂၤန့ၣ်နီၤ, ဒီးပှၤသ့ၣ်တဖၣ်အံၤန့ၣ်နီၤ စိာ်ထီၣ်စ့ၢ်ကီးစုကဝဲၤနီၤ, မ့ၢ်အကလဲၤဒိတၢ်ဂီၤမူဧါ မတၤဒုးအတသ့ၣ်ညါဘၣ်နီၤ. နာ်က့မၤဒ်န့ၣ်ဒုး မုၣ်ကနီၤဖိကလဲၤစံၣ်လၢပှၢ်ပူၤတဘျုးဂၤညါနီၤ. ဒီးမုၢ်ဂၤဝဲအံၤကပာ်ဃုာ်စ့ၢ်ကီး သ့ၣ်ညါဘၣ်တၢ်ချံတၢ်ဂၢၢ်ဒ်လဲၣ်လၢပှၢ်ပူၤဒုး ကကတၢၢ်ကန့ၣ်လီၤနီၤ. ဒီးအဝဲန့ၣ်တဲဒၣ်လၢ KNU တၢ်လီၢ်ဟီ ကွဲးလီၤဝဲဒၣ်နီၤ, သင်သေသွားသော သင်ဖွားသောမြေ သင်တို့မြေသည် အချစ်တိုးမြှင့်ကျန်ကောင်းသင့်၏နီၤ. အဝဲန့ၣ် သိၣ်ဒူသ့ၣ်တဖၣ်အမီၤထိၣ်မ့ၢ်နီၤ, နမ့ၢ်သံဒၣ်လဲာ်နီၤ, ဟီၣ်ခိၣ်လၢနအိၣ်ဖျဲၣ်လီၤဝဲအံၤန့ၣ်နီၤ, ကြၢးအိၣ်တ့ၢ်ဝဲဒၣ်လၢလဲၤထီၣ်လဲၤထီမ့ၢ်နီၤ. ဒီးကွဲးလီၤဝဲဒၣ် စစ်နည်းဗျူဟာ ဘယ်လိုသာလဲနီၤ, စွဲကိုင်လက်နက် ဘယ်လိုထက်လဲ, ပြည်သူ့နှလုံး မသိမ်းကျုံးလျှင်, ပြည်သူ့ခွန်အား မကိုးစားလျှင်, ဓားသွားလည်းကြွေ လန်လည်းခွေအံနီၤ. တဲဒၣ် နဒုးတၢ်နီၤ အသနူမ့ၢ်ဂ့ၤထဲလဲၣ်ထဲလဲၣ်ဘၣ်ဆၣ်, ဒီးနတၢ်စုကဝဲၤမ့ၢ်ဂ့ၤထဲလဲၣ်ထဲလဲၣ်ဘၣ်ဆၣ်, နမ့ၢ်တမၤန့ၢ်ဝဲဒၣ်ပှၤကမျၢၢ်အသးဒီး နမ့ၢ်တမၤန့ၢ်ဒၣ်ပှၤကမျၢၢ်အတၢ်အဲၣ်ဒီးအတၢ်ဆီၣ်ထွဲဘၣ်န့ၣ်နီၤ, နဃ့ၢ်နာ်က့အကနၣ်န့ၣ်နီၤ ကလီၤဖျုးကွံာ်ဝဲ, ဒီးနဘီနာ်က့သ့ၣ်န့ၣ်နီၤ ကၢ်ကွံာ်ဝဲဒၣ်သ့လီၤနီၤ. အဃိန့ၣ် အဝဲအံၤန့ၣ် တၢ်ပၢဆှၢန့ၣ်နီၤ မ့ၢ်ဒၣ်လၢတၢ်ကဒီသဒၢဝဲဒၣ်နီၤ ပှၤကမျၢၢ်အဂီၢ်လီၤနီၤ. အဃိသတးန့ၣ် ဒီသဒၢပှၤကမျၢၢ် ဘၣ်ဒီသဒၢလီၤကစၢ်သးက့နီၤ တၢ်ဂၢၢ်တၢ်ခုၣ်ဒ်နီၤ ကပီၤတၢ်သူဆူမ့ၣ်အူနီၤ နဃိသ့ၣ်ညါ ဒီးယဆိကမိၣ်ပှၤကညီဒုး အနံၤသ့ၣ်ဟီၣ်သ့ဒီး သယိၤစီၣ်သ့ဒီး တဲဒၣ်သ့ဒီး ပှဲၤန့ၣ်ဘၣ်လီၤနီၤ. အါထီၣ်လဲၤကီးတဂ့ၤ မ့ၢ်အါထီၣ်ဒ်လဲၣ်အံၤလၢ ကၠီကၠိခိၣ်ကဟံးဝဲခဲလၢာ်ခဲဆ့လီၤ. အံၤန့ၣ်အိၣ်ခံဂၤန့ၣ် အဝဲကၠိခံဂၤလဲၣ်လံနီၤ. မ့ၢ်အါထီၣ် အဝဲန့ၣ် လၢပဒီပုၢ်ဝဲၢ်လါစ့ဖီဒီး မုၣ်ကနီၤလီၤမ့ၢ်ဧါ, မ့မ့ၢ်အဝဲတဂၤဒ် ပှၤလၢ Australia ကဲယါနခိၣ်သးဃံနီၤ, ပလီၢ်သးပလီၢ်သးနီၤ. Okay နီၤ, တဟါညါအံၤကမ့ၢ်ဒၣ်ပှဲၤအံၤလီၤနီၤ, အဝဲန့ၣ် ခရံာ်ဖျဲးဆၢကတီၢ်ဒီးနီၤ, ဘၣ်မၤသးဖှံအသးတစဲးတမှဲၤမ့ၢ်ဧါနီၤ, တၢ်ဘျုးကိးဂၤဒဲးနီၤ လၢသု support ဟ့ၣ်ဂံၢ်ဟ့ၣ်ဘါဝဲဒၣ်နီၤ, အဝဲန့ၣ် ပကဆဲးကဲဝဲဒၣ်ပှၤကညီ ပှၤကညီ celebrity သ့ၣ်တဖၣ်မ့ၢ်နီၤ, လၢသုဆီၣ်ထွဲပှၤ ဟ့ၣ်ဂံၢ်ဘါလၢ thumbs up ကွဲးလီၤ comment subscribe စ့ၢ်ကီးလၢ Daily Karen News Channel ဖီလာ်န့ၣ်လီၤ. ယစံးဘျုးဘၣ်လၢယဟၢဖၢကိးသုတနၢ်ဟူဘၣ်လီၤ, ယဟၢဖၢကိးသပှၢ်လီၤ, ယဟၢဖၢလီၤဘဲတထံၣ်နီၤ, ယဟဲက့ၤလၢတၢ်မၤလီၢ်မ့ၢ်ဝံၤန့ၣ် ယလဲၤပှ့ၤဒၣ်လၢအဝဲန့ၣ် ဆူဖီ ယကပှ့ၤန့ၢ်တၢ်ဟ့ၣ်နီၤ, ယဖိသ့ၣ် present သ့ၣ် လဲၤကွၢ်လဲၤကွၢ်န့ၣ်ဆိကမိၣ် ဖိသၣ်ဒူအံၤန့ၣ် တၢ်လိာ်ကွဲအိၣ်ဒီဒူ ကပှ့ၤန့ၢ်အီၤမတၤသ့ၣ်ညါဘၣ်, ပှ့ၤကစၢ်ဂီၢ်ဟဲက့ၤဝံၤလီၤ. ကြိုက်တယ် အဲပုံကြိုက်တယ်နော် ဖင်လာပြ Okay နၤလၢအဂ့ၤကိးဂၤဒဲးနီၤ, bye bye.